ဝဲန့ၣ်ပဘၣ်အိၣ်မူလၢတၢ်မ့ၢ်တၢ်တီအပူၤလီၤ. မုၢ်မဆါတနံၤညါအံၤ ခီဖျိတၢ်အိၣ်သးတၢ်မၤသးအကလုာ်ကလုာ်သ့ၣ်တဖၣ် လၢအကဒုးဆှၢပှၤ, အကဆှၢပှၤ လၢတၢ်ကဘျံးကဘျၣ်, တၢ်လ့ၣ်တၢ်လီ, တၢ်ကူၣ်အၢကူၣ်သီ, တၢ်တတြၢၤတဘၣ် လၢတၢ်ဆၢကတီၢ်အက့ၢ်အဂီၤလၢမုၢ်မဆါတနံၤညါအံၤ အိၣ်ဖျါထီၣ်ဝဲဒၣ်တကတီၢ်ဘၣ်တကတီၢ်လီၤ. ခီဖျိလၢမုၢ်နံၤ လၢခံကတၢၢ်န့ၣ် ဘူးထီၣ်ဝဲဒၣ်အဃိန့ၣ် တၢ်သ့ၣ်တဖၣ်အံၤကဘၣ်မၤသးလီၤ. အါန့ၢ်အန့ၣ် ပနၢ်ဟူဘၣ်လၢ တၢ်ဒုးတၢ်ယၤ, တၢ်ဆူးတၢ်ဆါ, န့ဆၢၣ်အတၢ်အိၣ်သးသ့ၣ်တဖၣ် တၢ်လီၢ်တနီၤနီၤန့ၣ် တၢ်စူးတဘၢဘၢဒီး ထံဒိၣ်ခိၣ်ယွၤ, တၢ်ဟးဂူာ်ဟးဂီၤ အိၣ်ဝဲဒၣ်, ဒီးပှၤသံပှၤလီၤမၢ်အိၣ်ဝဲဒၣ်, ဒီးတၢ်လီၢ်တနီၤနီၤ တၢ်ကိၢ်ဃ့ထီဒီးမ့ၣ်အူအီၣ်တၢ် ပနၢ်ဟူဘၣ်လီၤ. အဝဲန့ၣ်မ့ၢ်တၢ်ကမၢကမၣ်, ဒီးဒ်န့ၣ်အသိးန့ၣ်ဒီး ထံကီၢ်ခိၣ်နၢ်သ့ၣ်တဖၣ် တဂၤဒီးတဂၤလၢအထံအကီၢ်အသနၢၣ်ဒၣ်ဝဲ, ထးခိၣ်ဂီၤဒုးတဲဝဲဒၣ်လၢပကမၤတၢ်လၢထံကီၢ်ပှၤကလုာ်အဂီၢ်, လၢတၢ်ဒုးဒိၣ်ထီၣ်ထီထီၣ်က့ၤ ထံကီၢ်ဘီမုၢ်သ့ၣ်တဖၣ်အဂီၢ်, ဘၣ်ဆၣ်ဒီးတဂၤတဂၤဒီး ခီဖျိလၢထံၣ်စိထံၣ်ကမီၤလိာ်သး အဲၣ်ဒိးဂုာ်လိာ်ဝၤလိာ်က့ၤ တၢ်စိတၢ်ကမီၤ တၢ်လၢအဘၣ်ဘျုးဘၣ်ဖှိၣ်လၢအီၤသ့ၣ်တဖၣ်အဃိန့ၣ်ဒီး တၢ်အ့ၣ်လိာ်ဆိးက့ကဲထီၣ်, တၢ်နးတၢ်ဖှီၣ်ကဲထီၣ်, ပှၤလၢအဘၣ်တူၢ်တၢ်န့ၣ်မ့ၢ်ဒၣ်ပှၤမုၢ်ဆ့ၣ်မုၢ်ဂီၤဒ်သိးကဝဲၤသ့ၣ်တဖၣ်အံၤန့ၣ်လီၤ. အဃိန့ၣ်ဒီး ပကွၢ်က့ၤလၢမုၢ်မဆါတနံၤညါအံၤ တၢ်သ့ၣ်တဖၣ်အံၤန့ၣ်ဒီး ဒုးဆိကမိၣ်ထီၣ်က့ၤပှၤဒ်ပတၢ်စူၢ်တၢ်နာ်အသိးန့ၣ် ပဘၣ်သ့ၣ်နီၣ်ထီၣ်လၢ ကစၢ်ယ့ၣ်ၡူးခရံာ်ကတိၤဒိတၢ်တဲဝဲဒၣ်, တုၤမ့ၢ်သုထံၣ်ချၢၣ်ဒၢဘိၣ်ထီၣ်လံန့ၣ်ဒီး ကဒိးစၢ်ထီၣ်လီၤ. အဃိန့ၣ်ဒီး တၢ်ကိၢ်အဆၢကတီၢ်ဘူးထီၣ်ဝဲဒၣ်န့ၣ်လီၤ. အဃိဒီးတၢ်လၢအမၤသးသ့ၣ်တဖၣ်အံၤန့ၣ်ဒီး ပသ့ၣ်ညါလီၤ. ကစၢ်ယ့ၣ်ၡူးခရံာ်အတၢ်ကဟဲက့ၤခံဘျီတဘျီအံၤ ကအိၣ်တ့ၢ်ဒၣ်လၢအနံၣ်လၢအကယၤမစုာ်စုာ်လီၤ. အဃိန့ၣ်ဒီး ပဝဲပှၤလၢအစူၢ်က့ၤနာ်က့ၤတၢ် လၢမုၢ်မဆါတနံၤညါအံၤ ပဘၣ်အိၣ်ကတဲာ်ကတီၤတၢ် ဒ်ပှၤမုၣ်ကနီၤယဲၢ်ဂၤလၢအကူၣ်တၢ်သ့အသိးန့ၣ် အမ့ၣ်အူဒၢအသိန့ၣ် ဘၣ်လီၤဘၣ်စး, မ့ၣ်အူဒၢအပှ့ၤန့ၣ် ကဆှဲကဆှီ, မ့ၣ်အူဒၢန့ၣ်အိၣ်ကတဲာ်ကတီၤဝဲဒၣ် တုၤမ့ၢ်တၢ်ကတီၢ်ဘၣ်ဒီး လဲၤထီၣ်ဝဲဒၣ်တဘျီဃီလီၤ. အဝဲမ့ၢ်ကစၢ်ယ့ၣ်ၡူးခရံာ်တၢ်ကတိၤဒိ လၢပဝဲပှၤစူၢ်က့ၤနာ်က့ၤတၢ်အဂီၢ်, လၢပဘၣ်အိၣ်ကတဲာ်ကတီၤသးလၢပတၢ်စူၢ်တၢ်နာ်အပူၤ ပမၤဂ့ၤထီၣ်ပမ့ၣ်အူဒၢအပီအလီစံးတၢ်န့ၣ်ဒီး ပဘၣ်ကတဲာ်ကတီၤပတၢ်စူၢ်တၢ်နာ်, ဒီးပဘၣ်အိၣ်ဒီးတၢ်အဲၣ်တၢ်သးအိၣ်, တၢ်မၤဂ့ၤမၤဘျုး, ဒီးအဒိၣ်ကတၢၢ်တၢ်သ့ပျၢ်လိာ်ပသးပတၢ်ကမၣ်, တၢ်သ့အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, အဝဲန့ၣ်မ့ၢ်တၢ်ဘၣ်ယွၤအသး, မ့ၢ်တၢ်လၢပကတဲာ်ကတီၤထီၣ်က့ၤပ မ့ၣ်အူဒၢအသိသ့ၣ်တဖၣ်လၢ တုၤမ့ၢ်တၢ်ကတီၢ်ဘၣ်ဒီး ပကနုာ်ဘၣ်လၢမူပူၤန့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်ကဟဲခံဘျီတဘျီန့ၣ် တမ့ၢ်လၢကဟဲလၢတၢ်မုာ်တၢ်ခုၣ်ဘၣ်, ကဟဲလၢတၢ်စံၣ်ညီၣ်ဝဲလီၤ. အဃိန့ၣ်ဒီးပှၤလၢအအိၣ်မူလၢတၢ်အၢတၢ်သီအပူၤ ဂဲၤဆၢထၢၣ်ဆူတၢ်သံလီၤထူလီၤယိာ်, မ့မ့ၢ်ပှၤလၢအမၤတၢ်ဂ့ၤန့ၣ် ဂဲၤဆၢထၢၣ်လၢတၢ်အုၣ်က့ၤခီၣ်က့ၤဆူတၢ်မူထူယိာ်န့ၣ်လီၤ. အဃိသတးဒီးတဟါညါအံၤန့ၣ် ပထံၣ်လိာ်ဘၣ်ပသး, သးခုလီၤပဆၢဂ့ၤဆၢဝါဘၣ်ပဖိဒိၣ်မုၣ်ဖိဒိၣ်ခွါသ့ၣ်တဖၣ် ကဒိၣ်ထီၣ်လၢခံလၢလာ်, ကအိၣ်ဒီးလုၢ်လၢ်သကဲးပဝးလၢအဂ့ၤ, ကအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ, ဒ်မိၢ်ပၢ်မ့ၢ်ပှၤလုၢ်ဒိၣ်ပှ့ၤဒိၣ်, မိၢ်ပၢ်သူၣ်လီၤန့ၢ်အဝဲသ့ၣ်တၢ်စူၢ်တၢ်နာ်န့ၣ် ကမ့ၢ်ပှၤလၢအသက့ၤသန့ၤသးလၢ တၢ်စူၢ်တၢ်နာ်လီၤတံၢ်လီၤဆဲး. အဂ့ၢ်ဒ်အံၤန့ၣ်ဒီး ကစၢ်ကလုၢ်ကထါစံးဝဲဒၣ်, ဆှၢဖိဒံဖိသၣ်လၢအကျဲအပူၤပူၤတက့ၢ်, တုၤအသးပှၢ်ထီၣ်ဒီးတၢ်ဖးဒီးအီၤဘၣ်, ပသ့ၣ်ညါလီၤ. ပဒိၣ် နီၢ်ကစၢ်ဒၣ်ဝဲ ပဒိၣ်ဖိခွါအ့လံညါခီန့ၣ် အဝဲဒၣ်မ့ၢ်ပှၤတဂၤလၢအဲၣ်ထူအဲၣ်ယွၤပာ်ဒိၣ်ယွၤ, ဒီးပထံၣ်ဘၣ်လၢဖိလံၤသ့ၣ်တဖၣ်န့ၣ် တကနူၤကပၤဘၣ်. ဖိလံၤသ့ၣ်တဖၣ်လ့တၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိး ဒီးဆၢတဲာ်လၢတၢ်မ့ၢ်တၢ်တီ, အဃိန့ၣ်ဒီး ဒ်မိၢ်ပၢ်ဟံးစုနဲၣ်ကျဲ တ့ၢ်အီၤလၢတၢ်စူၢ်တၢ်နာ်မ့ၢ်အတီအပူၤ ဖိလံၤစ့ၢ်ကီး ဒ်န့ၣ်အသိးလီၤ. ပမူက့ၤလၢတၢ်စူၢ်တၢ်နာ်လီၤ. ယနီၢ်ကစၢ်ဒၣ်ဝဲန့ၣ်ဒီး ယမ့ၢ်ဘၣ်ကွၢ်န့ၣ် ယလီၤတိၢ်လီၤကးဖးဒိၣ်, လၢမနုၤလဲၣ် လၢယထီၣ်ကၠိအခါ ယပၢ်န့ၣ် အဲၣ်ဒိးဝဲယဘၣ်ထီၣ်လံာ်စီဆှံကၠိ ဒီးကဆှၢယၤလီၤ. ဒီးလံာ်စီဆှံကၠိဃီန့ၣ်ဒီး တၢ်နဘၣ်လဲၤလၢဝ့ၢ်ပူၤဘၣ်ဒီး ဖဲန့ၣ်အခါဒီးဘၣ်ဃ့ၢ်မှံဟးဖျိး ဒီးပှၤလၢတၢ်ဃံတၢ်စ့ၤကဒီး ကျိၣ်စ့တအိၣ်ဘၣ်, တၢ်ဘၢၣ်စၢၤတအိၣ်, တၢ်လဲၤဘူးလဲၤစ့ကအိၣ်ဝဲအသိးန့ၣ် ပမၤတထီၣ်ဘၣ်တထီၣ်ဘၣ်ကၠိဘၣ်. ဒီးတုၤယဟဲတုၤလၢဒဲကဝီၤပူၤ ပှၤတနီၤနီၤတဲယၤ နကဲတၢ်အိၣ်ဖှိၣ်သူၣ်က့သးပှၢ် မသ့မးလဲၤထီၣ်ကၠိ လံာ်စီဆှံကၠိ, ယဲယဆိကမိၣ်တၢ်ဂီၤန့ၣ် တလၢကဒီးတက့ၢ်. ယဆိကမိၣ်ယဲမ့ၢ်ထီၣ်ကၠိန့ၣ် တၢ်မိၣ်လဲၤထီၣ်သးလၢမုၢ်ယူၢ်, တၢ်မိၣ်ဃုသ့ၣ်ညါန့ၣ်သးလၢ မုၢ်ယူၢ်ကဝီၤပူၤ ကစၢၢ်ခိၣ်ကလိကျါန့ၣ် တၢ်သးခုကစီၣ်အလီၢ်အကျဲကလိာ်ဒ်လဲၣ်ဒ်လဲၣ်န့ၣ် ယမ့ၢ်ပျၢထီၣ်ကၠိန့ၣ် တၢ်မိၣ်လဲၤမၤယသးလၢ ယိၤခိၣ်ကစၢၢ်ကျါ ဘၣ်ဆၣ်တၢ်လၢန့ၣ် ကစၢ်ယွၤတဘၣ်မၤသးဘၣ်. အဝဲန့ၣ်ဒီး ဒ်တၢ်ဆိကမိၣ်အသိးန့ၣ်ဒီး တၢ်နတအိၣ်ဒီး တၢ်ဂီၤတၢ်ဖီၣ်ဘၣ်. အခိၣ်တလိၣ်န့ၣ် ကဲဒၣ်ဒုက္ခသည်လီၤ. ဒုက္ခသည် တအိၣ်ဖဲန့ၣ်နအိၣ်တမုာ်ဘၣ်န့ၣ် တမ့ၢ်ယၤလီၤလၢၤဘၣ်. အဃိန့ၣ်ဒီး ယတထီၣ်ဘၣ်လၢၤဘၣ်. ဒီးယဟဲတုၤဖဲအံၤ တၢ်အိၣ်ဖှိၣ်လၢအမ့ၢ်ဝဲဒၣ် သ့ဝံနဲၣ် ဖံမုၣ်ရံ အဝဲသ့ၣ်တဲတိယၤ မုၢ်လၢ်ဝဲဒၣ်ယကလဲၤထီၣ်တြံၤအထံ ဒီးယထီၣ်ကီးတခိၣ်ယဲ ယထီၣ်တခိၣ် လီၢ်ခံယတကနၣ်လၢၤဘၣ်. ခီဖျိဘၣ်ဖံးဘၣ်မၤတၢ်ဘၣ်လိာ်ဟံၣ်လဲၤဃီလဲၤဘျီဒီး တထီၣ်ဘၣ်လၢၤဘၣ်. အဝဲန့ၣ်ဒီး ယလီၤတိၢ်ဖဲအံၤတကွဲး ယလီၤတိၢ်ဖးဒိၣ်ညါလၢ ယတဂုာ်န့ၢ်ဘၣ်ကစၢ်ယွၤကလုၢ်ကထါမးန့ၣ်လီၤ. ဘၣ်ဆၣ်သနာ်က့ဒီး ယကွၢ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤတကတီၢ်ဒီးတကတီၢ်န့ၣ် ဒ်ယ အိၣ်ဒီးတၢ်သ့တၢ်လၢ်တဒိၣ်တဆံး, အဝဲန့ၣ်ဒီးယထံၣ်လၢကစၢ်ယွၤဆှၢယၤအိၣ်ဒီးတၢ်တိာ်တၢ်မုၢ်လၢ် ဒီးသူယၤလၢတၢ်ဖံးတၢ်မၤအပူၤ ဒ်မ့ၢ်တၢ်အိၣ်ဖှိၣ်သးပှၢ်တဂၤ, ဒီးအိၣ်ဖဲလဲၣ်ဖဲလဲၣ်န့ၣ် တၢ်အိၣ်ဖှိၣ်သးပှၢ်တဂၤန့ၣ် တၢ်အိၣ်ဖှိၣ်သးပှၢ်တဂၤလီၤ. ဆူဖီခိၣ်တမၤလၢၤဘၣ်, အဖီလာ်ဒီးတက့ၤလီၤဘၣ်. တၢ်အိၣ်ဖှိၣ်သးပှၢ်တဂၤန့ၣ် တဂၤလီၤ. အဝဲယစံးဘျုးကစၢ်ယွၤလီၤ. ခီဖျိလၢယကဲဘၣ်တၢ်အိၣ်ဖှိၣ်သးပှၢ်အဃိတၢ်ဒီး လၢဖိလံၤအဂီၢ်မ့ၢ်ဂ့ၤ, လၢတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, တဘျီတခီၣ်ဒ်အလီၢ်အိၣ်ဝဲအသိးဒီး ဟ့ၣ်ဂံၢ်ဟ့ၣ်ဘါစ့ၢ်ကီးဖိလံၤ, အဝဲန့ၣ်မ့ၢ်တၢ်တခါလၢ အဒုးမံသူၣ်မံသးယၤလၢယမၤဘၣ်န့ၣ် ကစၢ်ယွၤတၢ်ဖံးတၢ်မၤန့ၣ်လီၤ. အဃိဒီးယဆၢဂ့ၤဆၢဝါဘၣ်လၢ ဖိဒိၣ်မုၣ်ဖိဒိၣ်ခွါ ဒီးပဒိၣ်မုၣ် နီၢ်ကစၢ်ဒၣ်ဝဲဆူညါကလဲၤပှဲၤထီၣ်ဒီးယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လံၤမုၣ်လံၤခွါသ့ၣ်တဖၣ်အလီၢ်မ့ၢ်အိၣ်မ့ၢ်ဘၣ်ကစၢ်ယွၤသးဒီး ကမၤလိတၢ်ကူၣ်ဘၣ်ကူၣ်သ့လၢနီၢ်ခိ လၢသူၣ်လၢသးစ့ၢ်ကီးန့ၣ်လီၤ. အဃိန့ၣ်ဒီးမုၢ်မဆါတနံၤညါအံၤ ပပၢလီၤပသးမ့ၢ်ဒၣ်ယွၤကလုၢ်ကထါလီၤ. ယွၤကလုၢ်ကထါမ့ၢ်တအိၣ်တဆိးလၢပပူၤန့ၣ် အဝဲန့ၣ် ဖဲပသးပမၤ ဖဲပသးန့ၣ်ပလဲၤ အါစုအါဘျီန့ၣ် ကမၤန့ၢ်ဝဲဒၣ်လၢပဂီၢ်န့ၣ်လီၤ. အဃိသတးဒီး ပဖးဒိၣ်နၢ်ဟူယိာ် လၢလံာ်စီဆှံခံတီၤတတီၤ ထါစံးထီၣ်ပတြၢၤအယုၢ် 91 91 အဆၢဖိ 14, 15, 16, မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီအီၤ လၢအသ့ၣ်ညါယမံၤအဃိလီၤ. ကကိးထီၣ်ယၤဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ, ယကမၤဘူၣ်မၤဖျဲးအီၤ, ဒီးမၤလၤကပီၤအီၤလီၤ. ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိး, ဒီးယကဒုးထံၣ်အီၤလၢတၢ်အုၣ်က့ၤခီၣ်က့ၤလီၤ. စီၤဒၤဝံးအတၢ်ကွဲး လၢတၢ်စံးဘျုးစံးဖှိၣ်က့ၤယွၤအဃိန့ၣ်ဒီး, ကစၢ်ယွၤထံၣ်လၢ အဝဲမ့ၢ်ပှၤတဂၤလၢ သးစဲဘူးဒီးယွၤအဃိသတးဒီး, ယွၤဆိၣ်ဂ့ၤအီၤ, ယွၤကဟုကယာ်အီၤ လၢအတၢ်အိၣ်မူပူၤ, ဒီးလၢအတၢ်အိၣ်ကဲအိၣ်ခိးပူၤန့ၣ် ပှဲၤဒီးကစၢ်ဘျုးဖှိၣ်န့ၣ်လီၤ. အဃိသတးဒီးပဝဲပကိးနီၢ်ဂၤဒဲး, ပကသ့မ့ၢ်ပှၤတဂၤလၢ တတ့သန့ၤသးလၢယွၤ, တီဒီးကစၢ်ယွၤဒ်သိးဒီး ပကဘၣ်ဘျုးဘၣ်ဖှိၣ်လၢသးသမူမုၢ်နံၤသ့ၣ်တဖၣ်, ပသုတလဲၤနုာ်ဘၣ်ဆူမဲာ်ခွါလၢတၢ်လ့တၢ်ပစီတဂ့ၤ, မ့မ့ၢ်ပကမၤန့ၢ်က့ၤ တၢ်စူၢ်တၢ်နာ်အဂၢၢ်အကျၢၤဒီးအိၣ်မူတုၤလၢတၢ်လၢတၢ်ပှဲၤတစုန့ၣ်လီၤ. ပဃ့ဘါထုကဖၣ်, လၢပကဃ့ဘါထုကဖၣ်အဂီၢ်န့ၣ်ဒီး, ဒီးဒၣ် ပနံၤဒ့မုၣ်